ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်လါ February ထီၣ် 14 သီ, 2023 ဒီးပကမၤလိသကိးလံာ်ယဲၢ်မိၤၡ့အဆၢဒိၣ် 14 အဆၢဖိ 1 ပၢၢ်လၢ 29 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ လၢပှဲၤဒီးတၢ်စိတၢ်ကမီၤ တၢ်ဘျုးတၢ်ဖှိၣ် တၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်တီတၢ်လိၤ တၢ်စီတၢ်ဆှံ ပၢ်သးဘိယွၤဧၢ, ပကွၢ်ထီၣ်တၢ်ဆူကစၢ်အအိၣ်လီၤ. ပလီၤတူာ်လီၤကာ် ပဂံၢ်စၢ်ဘါစၢ်လၢတၢ်ကိးမံၤဒဲး ဘၣ်ဆၣ်က့ နအိၣ်ဒီးပှၤ နဆှၢပှၤ နဆိၣ်ဂ့ၤပှၤဒီး ပစံးဘျုးက့ၤနၤလီၤ. ကတီၢ်ဒီးနၣ်ရံၣ်ပအိၣ်ကတဲာ်ကတီၤပသး ပကမၤလိကစၢ်ယွၤအကလုၢ်ကထါ ကစၢ်ကအိၣ်ဒီးပှၤ ခွဲးသူၣ်ခွဲးပျီပသး လံာ်စီဆှံတၢ်ကတိၤသ့ၣ်တဖၣ် ပကနၢ်ပၢၢ်နၢ်ဘှါ ပကဒိးန့ၢ်တၢ်ကူၣ်သ့ တၢ်သးဖး တၢ်သးဆး ကသ့န့ၣ် မၤစၢၤက့ၤပှၤဒီးဆိၣ်ဂ့ၤက့ၤပှၤကလုာ်ပှၤကညီ ထံဖိကီၢ်ဖိ ထံလီၢ်ကီၢ်ပူၤ ထံဆၢကီၢ်ဆၢသ့ၣ်တဖၣ် ကစၢ်ဆိၣ်ဂ့ၤက့ၤ ပပူၤဖျဲးဒီးတၢ်အၢတၢ်သီ တၢ်ခံးတၢ်နၤအစိကမီၤဒီး ပကအိၣ်ထီၣ်ထီ လၢယွၤအဘျုးယွၤအတၢ်ဆိၣ်ဂ့ၤဆိၣ်ဝါအဃိကသ့ဒၣ်ဝဲ မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ယဲၢ်မိၤၡ့အဆၢဒိၣ် 14 အဆၢဖိ 1 ပၢၢ်လၢ 29 အတၢ်ဂ့ၢ်မိၢ်ပှၢ် လၢခ့ခါကျိာ်တၢတမံၤအံၤန့ၣ်န့ၣ် တၢ်သူၣ်အုးသးအုးအတၢ်မၤလၢအဘၣ်တၢ်တြီအီၤ, တၢ်သူၣ်အုးသးအုးအတၢ်မၤလၢအဘၣ်တၢ်တြီအီၤ, အဝဲအံၤန့ၣ် အဆၢဖိ 1 အဆၢဖိ 20 လီၤ. ခံမံၤတမံၤအံၤန့ၣ်န့ၣ် ဆၣ်ဖိကီၢ်ဖိလၢအကဆှီဒီးအတကဆှီ, အဝဲန့ၣ်အဆၢဖိ 3 ပၢၢ်လၢ 21 လီၤ. ဒီးသၢမံၤတမံၤ တၢ်ဆံဆဲၣ်ပူတပူအတၢ်သိၣ်တၢ်သီအံၤန့ၣ်လီၤ. အဆၢဖိ 22 ပၢၢ်လၢ 29 လီၤ. Bible Knowledge Commentary အံၤန့ၣ် အဝဲတဲဒၣ်လၢ prohibitions of pagan mourning အဝဲအံၤန့ၣ် ပှၤအံသၣ်ဖိသ့ၣ်တဖၣ်အတၢ်သူၣ်အုးသးအုး အတၢ်အလုၢ်အလၢ် pagan mourning rites အတၢ်သူၣ်အုးအလုၢ်အလၢ်လၢဘၣ်တၢ်တြီအီၤ, သုတမၤထွဲအီၤတဂ့ၤ. ဒီးခံမံၤတမံၤအံၤန့ၣ် clean and unclean food တၢ်အီၣ်လၢအကဆှီဒီးအတကဆှီ, ဒီးသၢမံၤတမံၤအံၤန့ၣ်န့ၣ် မ့ၢ်ဝဲဒၣ် the law of the tithe အဝဲတၢ်ဆံဆဲၣ်ပူတပူအတၢ်သိၣ်တၢ်သီအံၤန့ၣ်လီၤ. အဝဲအံၤန့ၣ်န့ၣ် တၢ်ဂ့ၢ်မိၢ်ပှၢ် ဒီးပဝဲလၢပမၤလိသကိးအီၤန့ၣ်န့ၣ် ပမၤ တၢ်ဂ့ၢ်မိၢ်ပှၢ်ဒ်အမ့ၢ်ဝဲဒၣ် တၢ်သံတၢ်အီၣ်တၢ်ဟ့ၣ်ထီၣ်, တၢ်သံအလုၢ်အလၢ် ဒီးတၢ်အီၣ်တၢ်အီအလုၢ်အလၢ်, တၢ်ဟ့ၣ်ထီၣ်, တၢ်ဟ့ၣ်တၢ်မၤဘူၣ်လၢနကမၤဘူၣ်စ့ၢ်ကီးန့ၣ် အိၣ်ဒီးအကျဲအသနူန့ၣ်လီၤ. စီဆှံဘျဲၣ်အီၤ ဆိၣ်ဂ့ၤဂီၢ်, ကမ့ၢ်ဝဲဒၣ်တၢ်စီတၢ်ဆှံ တၢ်ဘျဲၣ်အီၣ်ဘျဲၣ်အီဒီး တၢ်ဆိၣ်ဂ့ၤဆိၣ်ဝါအဂီၢ်လီၤ. အခီပညီန့ၣ် တၢ်သံတၢ်ပှၢ်အလုၢ်အလၢ်စ့ၢ်ကီး ကဘၣ်မ့ၢ် တၢ်အီၣ်တၢ်အီအလုၢ်အလၢ် ကဘၣ်မ့ၢ်တၢ်ဆိၣ်ဂ့ၤဆိၣ်ဝါဒီးတၢ်လၢနဟ့ၣ်ထီၣ်သ့ၣ်တဖၣ်, ဒီးပှၤထံဖိကီၢ်ဖိသ့ၣ်တဖၣ် ကဘျဲၣ်အီၣ်ဘျဲၣ်အီ, မုၣ်ကမဲဖိဃဲယဲန့ၣ် ကဘျဲၣ်အီၣ်ဘျဲၣ်အီ ကသူၣ်ခုသးခု, ဒီးကမ့ၢ်ဒၣ်လၢတၢ်ဆိၣ်ဂ့ၤဆိၣ်ဝါအဂီၢ်အံၤန့ၣ်လီၤ. အဝဲန့ၣ်မ့ၢ်တၢ်ဂ့ၢ်မိၢ်ပှၢ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 20 လီၤ. အဂ့ၢ်ဒ်အံၤ, နမ့ၢ်ပှၤစီဆှံတကလုာ်လၢယွၤသုကစၢ်အဂီၢ်, ဒီးယွၤဃုထၢသု, ဒ်သိးကကဲထီၣ်ပှၤတကလုာ်လၢအလုၢ်ဒိၣ်ပှ့ၤဒိၣ်လၢအဂီၢ်, လၢပှၤကိးကလုာ်ဒဲးလၢဟီၣ်ခိၣ်ချၢအဖီခိၣ်လီၤ. အဝဲန့ၣ်ပှၤကလုာ်ဂၤ, ပှၤကလုာ်တဖၣ်အကျါန့ၣ် the center nation န့ၣ် အဝဲန့ၣ် ပှၤလၢအခီပညီန့ၣ်န့ၣ် ယွၤဃုထၢအီၤသ့ၣ်တဖၣ်န့ၣ် အဝဲန့ၣ် the center nation လီၤ. ဒီးဒ်လံာ်စီဆှံအလီၢ်လံၤအသိး ဒ်သိးပှၤအံၣ်စရ့လးဖိန့ၣ် ကစၢ်ယွၤဃုထၢအီၤဒီးအဝဲသ့ၣ်တဖၣ်န့ၣ်မ့ၢ်ဒၣ် the center nation ဒီးဒ်န့ၣ်အသိးလၢယွၤဃုထၢ, ဒီးအခဲအံၤလၢဘီမုၢ်စၢ်သးခုကစီၣ်အဂီၢ် ပှၤလၢကစၢ်ယွၤဃုထၢအဝဲဆဲန့ၣ် ပှၤကလုာ်ဝဲဆဲန့ၣ်န့ၣ် မ့ၢ်ဒၣ် the center nation သ့ၣ်တဖၣ်လီၤ. ဒီးပှၤအိၣ်လၢအကပိာ်အကပၤယဲန့ၣ်န့ၣ် အဝဲန့ၣ်န့ၣ်မ့ၢ်ဒၣ် side nation ဆဲလီၤ. တမ့ၢ်ပှၤအမိၢ်ပှၢ်ယဲ, ပှၤတဆဲန့ၣ်န့ၣ် မ့ၢ်ဒၣ် ပှၤလၢအိၣ်လၢတၢ်အကပၤ ဒီးပှၤခဲလၢာ်န့ၣ် ကဘၣ်ဟဲက့ၤဒၣ်ဆူ the center nation, လၢတၢ်ကဂ့ၤထီၣ်အဂီၢ်လီၤ. Side nations န့ၣ် ခဲဒိၣ်စိပှၤလၢအတမ့ၢ်ပှၤလၢဃုထၢအီၤ, ဆၢန့ၣ်ဒိၣ်စိဒီးတၢ်တီတၢ်လိၤဆၢန့ၣ် ဟးမူဟးမၢ်ကွံာ်နီၤ, တၢ်ဒ်န့ၣ်အသိးသ့ၣ်တဖၣ်အိၣ်ဝဲဒၣ်အံၤန့ၣ်လီၤ. အဃိသတးန့ၣ်ဒီး လၢပှၤကလုာ်တဖၣ်အဖီခိၣ်နီၤ, လၢပှၤကိးကလုာ်ဒဲး လၢဟီၣ်ခိၣ်ချၢအဖီခိၣ်လီၤ. အဝဲန့ၣ်မ့ၢ်တၢ်လုၢ်ဒိၣ်ပှ့ၤဒိၣ်, ပှၤတကလုာ်လၢယွၤဃုထၢန့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်အံၤန့ၣ်လီၤ. အဝဲတၢ်ကလုၢ်ထူလီၤ. တၢ်ကတိၤလၢညါန့ၣ်န့ၣ် နမ့ၢ်ပှၤစီဆှံတကလုာ်လၢယွၤဆိၣ်ဂ့ၤနၤလီၤ. အခီပညီန့ၣ်န့ၣ် ဒ်ကစၢ်ယွၤဃုထၢနၤန့ၣ်န့ၣ် အဝဲန့ၣ် နမ့ၢ်ပှၤစီဆှံတကလုာ် လၢအခီပညီ နတၢ်ဖံးတၢ်မၤ နတၢ်အိၣ်မူ နလုၢ်နလၢ် နသကဲးပဝး နတၢ်စူၢ်တၢ်နာ် ဒီးတၢ်ခဲလၢာ်ခဲဆ့န့ၣ် အဝဲန့ၣ်ကဘၣ်မ့ၢ်တၢ်စီတၢ်ဆှံလၢအကဲဒိကဲတဲာ်ကဲထီၣ်ထီ ကဲဘျုးကဲဖှိၣ် ကဲထီၣ်တၢ်ဆိၣ်ဂ့ၤဆိၣ်ဝါ လၢပှၤကလုာ်ဂၤခဲလၢာ်အဖီခိၣ်ဒီး အခီပညီန့ၣ် ကဆှၢက့ၤ ပှၤကလုာ်ဂၤခဲလၢာ်ဆူ ကစၢ်ယွၤအအိၣ် လၢတၢ်တီတၢ်လိၤ တၢ်စီတၢ်ဆှံအဂီၢ်အံၤန့ၣ်လီၤ. အဝဲအံၤန့ၣ်မ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ် တၢ်မၤလိတၢတမံၤအံၤန့ၣ်န့ၣ် ဂဲၤလီၤလူၤခိၣ်ပှၤသံဃိၤ, အဝဲပှၤသုးခိၣ်ဖိအလုၢ်အလၢ်ဒ်ဒီး အဝဲသ့ၣ်တဖၣ်န့ၣ် ဂဲၤလီၤအသး ဒီးလူၤအခိၣ်န့ၣ်နီၤ, မ့ၢ်လၢပှၤသံအဃိဒီးပာ်ဖျါထီၣ်တၢ်သူၣ်အုးသးအုးတဂ့ၤ, သုမ့ၢ်ယွၤအဖိ, ဒ်ပှၤသုးခိၣ်ဖိသ့ၣ်တဖၣ်မၤအသိးအလုၢ်အလၢ်အသိးန့ၣ် တဘၣ်မၤပိာ်ထွဲတဂ့ၤ. အဝဲန့ၣ်မ့ၢ်ဒၣ်အလုၢ်အလၢ်လၢအအၢအသီန့ၣ်ဒီး အဂ့ၢ်ဒ်အံၤ သုမ့ၢ်ယွၤအဖိအံၤန့ၣ်လီၤ. ဂဲၤလီၤလူၤခိၣ်ပှၤသံဃိၤတဂ့ၤ, မၤတဂ့ၤ, သုမ့ၢ်ယွၤအဖိအံၤန့ၣ်လီၤ. အဆၢဖိ 10 လီၤ. သုမ့ၢ်ယွၤသုကစၢ်အဖိအလံၤလီၤ. သုတဂဲၤလီၤသုသးတဂ့ၤ. သုတမၤတၢ်အလ့ၤလၢသုမဲာ်အဘၢၣ်စၢၤလၢပှၤသံအဃိတဂ့ၤ. ပမဲာ်အဘၢၣ်စၢၤဒ်ဒီးအဝဲန့ၣ် ပှၤလူၤပှၤခိၣ်န့ၣ်နီၤ, အဝဲ လၢပှၤသံအဃိတဂ့ၤ. အဂ့ၢ်ဒ်အံၤ, နမ့ၢ်ပှၤစီဆှံတကလုာ်လၢယွၤနကစၢ်အဂီၢ်, ဒီးယွၤဃုထၢသု ဒ်သိးသုကကဲထီၣ်ပှၤတကလုာ်လၢအလုၢ်ဒိၣ်ပှ့ၤဒိၣ်လၢအဂီၢ်, လၢပှၤကိးကလုာ်ဒဲးလၢဟီၣ်ခိၣ်ချၢအဖီခိၣ်လီၤ. အဃိသတးန့ၣ်န့ၣ်ဒီး ကစၢ်ယွၤဃုထၢပှၤအဃိသတးန့ၣ် ပတဘၣ်အိၣ်မူပိာ်ထွဲပှၤသုးခိၣ်ဖိသ့ၣ်တဖၣ်အလုၢ်အလၢ်ခံ အတၢ်သူၣ်အုးသးအုးခံဘၣ်. အဃိသတးန့ၣ်ဒီး စီၤပီလူးစ့ၢ်ကီးတဲဝဲဒၣ်လၢတဘၣ်အိၣ်ဒီးတၢ်သူၣ်အုးသးအုးဒ်ပှၤလၢအတၢ်မုၢ်လၢ်တအိၣ်ဘၣ်အသိးတဂ့ၤ. လၢပဘၣ်ကွၢ်ဆၢၣ်မဲာ်တၢ်သံတၢ်ပှၢ်အခ့အခါဆၢကတီၢ်န့ၣ် ပသးအုးလီၤ. ဘၣ်ဆၣ်က့ တဘၣ်သးအုးဒ်သိး ပှၤလၢအတၢ်မုၢ်လၢ်တအိၣ်ဘၣ်အသိးန့ၣ်တဂ့ၤ. အခီပညီန့ၣ် ပအိၣ်ဒီးတၢ်မုၢ်လၢ်အဃိသတးန့ၣ်ဒီး လၢတၢ်သံတၢ်ပှၢ်အပူၤဒၣ်လဲာ်အတကပၤန့ၣ် ပကအိၣ်ဒီးတၢ်သူၣ်အုးသးအုးဘၣ်ဆၣ်က့န့ၣ်ဒီး အတကပၤန့ၣ် ပကအိၣ်ဒီး အခီပညီတၢ်မုၢ်လၢ်အတၢ်သူၣ်ခုသးခုသူၣ်ဖှံသးညီ အဝဲန့ၣ်အဂီၢ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤအံၤန့ၣ်န့ၣ် တၢ်အီၣ်ကဆှီတကဆှီ, တၢ်အီၣ်ပှၤစီဆှံအဃိသတးန့ၣ်န့ၣ်ဒီး တၢ်အီၣ်တၢ်အီသ့ၣ်တဖၣ်စ့ၢ်ကီးန့ၣ် အိၣ်ဒီးတၢ်ဆၣ်ဖိကီၢ်ဖိလၢအကဆှီ, ဆၣ်ဖိကီၢ်ဖိလၢအတကဆှီ, အဝဲဒ်သိးလံာ်စီဆှံအလုၢ်အလၢ်အသိးန့ၣ်, စီဆှံကလုာ် ယွၤပျဲတြီပှၤကလုာ်စီဆှံအဃိသတးန့ၣ်န့ၣ်ဒီး တၢ်အီၣ်တၢ်အီစ့ၢ်ကီးန့ၣ် အကဆှီတကဆှီန့ၣ်န့ၣ် တၢ်လၢကစၢ်ယွၤပျဲအီၤအိၣ်, အကဆှီဒီးကစၢ်ယွၤပျဲလီၤ, တကဆှီဒီးကစၢ်ယွၤတြီအီၤအံၤန့ၣ်လီၤ. တၢ်အီၣ်ကဆှီတကဆှီ, စီဆှံကလုာ်ယွၤပျဲတြီအံၤန့ၣ်လီၤ. ကစၢ်ယွၤပျဲဝဲအိၣ်, ကစၢ်ယွၤတြီအိၣ်န့ၣ်လီၤ. ဆၢဖိ 3 ပလၢ 11 လီၤ. တၢ်အီၣ် အီၣ်တၢ်သးဘၣ်အၢနီတမံၤတဂ့ၤ. အံၤမ့ၢ်ဆၣ်ဖိကီၢ်ဖိလၢသုကအီၣ်ဘၣ် ဂီၤဘုၣ်ဂီၤဖံးသိဒီးမဲာ်တဲးလဲးတၤယုၢ်, ဒီးတၢ်ဟိစပံး, ဒီးတၤယုၢ်ဃၣ်ကမိၣ်, ဒီးမဲာ်တဲးလဲးမံ, ဒီးတၢ်ဖးဒိၣ်ဆံၡိၣ်, ဒီးတၢ်ဖးသအိမံ, ဒီးတၢ်ဖးစမ့ၣ်, ဒီးကယဲၢ်တၢ်လၢအမၤသ့ၣ်ဖးအခီၣ်, ဒီးအခီၣ်သ့ၣ်တဖၣ်ခံခီ, ဒီးကလိၣ်ထီၣ်အဆၣ်လၢဆၣ်ဖိကီၢ်ဖိတမံၤလၢ်လၢ်အကျါန့ၣ် သုကအီၣ်ဘၣ်လီၤ. ဘၣ်ဆၣ်ဒီးအံၤမ့ၢ်တၢ်လၢအကလိၣ်ထီၣ်အဆၣ်အကျါ, ဒီးတၢ်လၢအမၤသ့ၣ်ဖးအခီၣ်အကျါလၢသုတဘၣ်အီၣ်ဘၣ်, ကိၤလၤအူဒီးယုၢ်ဒီးယုၢ်ရှၤဖးလီၤ. အဂ့ၢ်ဒ်အံၤ, ကလိၣ်ထီၣ်ဝဲအဆၣ်ဘၣ်ဆၣ်ဒီး တမၤသ့ၣ်ဖးအခီၣ်ဘၣ်. မ့ၢ်တၢ်တကဆှီဘၣ်လၢသုဂီၢ်လီၤ. ဒီးထိးလီၤ. အဂ့ၢ်ဒ်အံၤ, မၤသ့ၣ်ဖးအခီၣ်ဘၣ်ဆၣ်ဒီး တကလိၣ်ထီၣ်ဘၣ်အဆၣ်ဘၣ်. မ့ၢ်တၢ်တကဆှီဘၣ်လၢသုဂီၢ်လီၤ. သုတအီၣ်ညၣ်တဂ့ၤ, ဒီးသုတထိးအစိၣ်တဂ့ၤ. အံၤမ့ၢ်တၢ်လၢသုကအီၣ်ဘၣ်လၢအအိၣ်လၢထံကျါခဲလၢာ်န့ၣ် ကယဲၢ်တၢ်လၢအအိၣ်လၢအရူအဒံး ဒီးအသဒံၣ်ခဲလၢာ်လီၤ. ဒီးတၢ်လၢအတအိၣ်ဘၣ်ဒီးအရူအဒံးဒီးအသဒံၣ်တဖၣ်န့ၣ် သုတအီၣ်အီၤတဂ့ၤ. မ့ၢ်တၢ်လၢတကဆှီဘၣ်လၢသုဂီၢ်လီၤ. ကယဲၢ်ထိၣ်လၢအကဆှီခဲလၢာ်န့ၣ် သုကအီၣ်ဘၣ်လီၤ. မ့မ့ၢ်တၢ်လၢသုတဘၣ်အီၣ်ဘၣ်တဖၣ်န့ၣ် မ့ၢ်အ့လံာ်ကြီကြာ်, ဒီးလီတၢ်ခၣ်ဆူၣ်, ဒီးလံာ်ထိးထံ, ဒီးလံာ်ဃး, ဒီးလီတၢ်ဒ်အကလုာ်အသိး, ဒီးကယဲၢ်စိဝၣ်ဃးဒ်အကလုာ်အသိး, ဒီးထိၣ်ကိၤလၤအူ, ဒီးထိၣ်သဘၣ်, ဒီးထိၣ်ရှၤဃး, ဒီးလံာ်ပီၣ်တ့ ဒ်အကလုာ်အသိး, ဒိကအိ, ဒီးထိၣ်ဂီၤဖံး, ဒီးထိၣ်လဲၤလုၢ်တကုာ်, ဒီးထိၣ်စိၣ်မီၤ, ဒီးလီတၢ်ဝါ, ဒီးထိၣ်ကံၢ်, ဒီးပီၣ်လဲၣ်, ဒီးထိၣ်ဃၣ်ဆံး, ဒီးဝါလၢၢ်ထံ ဒ်အကလုာ်အသိး, ဒီးဘီစံၣ်ဃီၣ်, ဒီးဘျါဧိၤတြၤဧိၤန့ၣ်လီၤ. ဒီးကယဲၢ်တၢ်လၢအစွါ, ဒီးအယုၢ်ခဲလၢာ်န့ၣ်မ့ၢ်တကဆှီဘၣ်လၢသုဂီၢ်လီၤ. ပှၤတဘၣ်အီၣ်ဘၣ်အီဘၣ်. ကယဲၢ်ထိၣ်ဧိၤလံာ်ဧိၤလၢအကဆှီခဲလၢာ်န့ၣ် သုကအီၣ်ဘၣ်လီၤ. တၢ်လၢအသံဒၣ်တၢ်န့ၣ် သုတအီၣ်နီတမံၤတဂ့ၤ. နကဟ့ၣ်လီၤဘၣ်အီၤလၢပှၤတခီဘီမုၢ်ဖိလၢအအိၣ်လၢနပဲတြီအပူၤ ဒ်သိးအကအီၣ်ဝဲ, ဒီးတခီ နကဆါကွံာ်ဘၣ်အီၤလၢပှၤတခီဘီမုၢ်ဖိလီၤ. အဂ့ၢ်ဒ်အံၤ, နမ့ၢ်ပှၤစီဆှံတကလုာ်လၢယွၤနကစၢ်အဂီၢ်လီၤ. ချီမဲာ်တလဲၣ်ဖိလၢအမိၢ်အနုၢ်ထံပူၤတဂ့ၤ. အဃိသတးန့ၣ်န့ၣ်ဒီး တၢ်အီၣ်တၢ်အီလၢအကဆှီတကဆှီန့ၣ်ဒီး အခီပညီန့ၣ် တၢ်ဖိတၢ်လံၤဆၣ်ဖိကီၢ်ဖိစဲဒ်ဒီး မုၢ်မဆါတနံၤညါအံၤဒ်ဒီး ပပှ့ၤအီၣ်ဒၣ်တၢ်လၢဖၠါပူၤစဲန့ၣ်လီၤ. တၢ်လၢပှၤဆါအီၤစဲဒီး ပပှ့ၤအီၣ်လီၤဒ်သိးဒီး အခီပညီ လံာ်စီဆှံအလီၢ်လံၤတကတြူာ် ပအိၣ်လၢပှၢ်မုၢ်ကနၢဒီးဆၣ်ဖိကီၢ်ဖိအမံၤစဲန့ၣ် တၢ်လၢပဘုၣ်အီၣ်တနီၤနီၤစဲန့ၣ်ဒီး တၢ်ဒ်အသိးသ့ၣ်တဖၣ်န့ၣ် လီၤမၢ်ကွံာ်ခဲလၢာ်ခဲဆ့လီၤ. မုၢ်မဆါတနံၤညါ တၢ်လၢနကဘၣ်ပှ့ၤအီၣ် ပှ့ၤအီဒၣ်လဲာ် တၢ်ဖိတၢ်လံၤဆၣ်ဖိကီၢ်ဖိစဲန့ၣ်န့ၣ် အဃိသတးန့ၣ်န့ၣ်ဒီး တၢ်ကဆှီဧါ ကကဲဘျုးဧါ တကဲဘျုးဧါ ကဂ့ၤလၢနတၢ်အိၣ်ဆူၣ်အိၣ်ချ့အဂီၢ် တဂ့ၤလၢနတၢ်အိၣ်ဆူၣ်အိၣ်ချ့အဂီၢ် ဒီးအခီပညီ နအီၣ်တၢ်ဒီးတၢ်ကဆူးကဆါနၤ နအီၣ်တၢ်ဒီးကကဲဂ့ၤကဲဘါနၤ အဝဲအံၤန့ၣ် ဒ်မုၢ်မဆါတနံၤညါအသိးဒ်ဒီး ပဘၣ်နီၤဖးပဲာ်ဖးအီၤဒီး ပအီၣ်ဒၣ်တၢ်လၢအကကဲဘျုးကဲဖှိၣ် ကဲထီၣ်တၢ်ဆိၣ်ဂ့ၤဆိၣ်ဝါလီၤ. မ့မ့ၢ်လၢလံာ်စီဆှံ အလီၢ်လံၤတကတြူာ်ပူၤဒ်ဒီး ကစၢ်ယွၤတြီ ဒ်ယွၤပှၤဃုထၢဖိသ့ၣ်တဖၣ်အသိး ကအိၣ်မူလၢတၢ်အိၣ်မူလၢအကဆှီအပူၤအဂီၢ်လီၤ. အဃိသတးန့ၣ်ဒီး တၢ်အီၣ်လၢတၢ်အီမူအီဘီၣ်စဲန့ၣ်လီၤ. တၢ်အီမူအီဘီၣ်သ့ၣ်တဖၣ် တၢ်လၢအမၤလီၤတယၢၢ်ပသးသ့ၣ် တၢ်လၢအမၤဘၣ်ဒိပတၢ်အိၣ်ဆူၣ်အိၣ်ချ့သ့ၣ်တဖၣ်ဒ်ဒီး အဝဲန့ၣ်ပကဘၣ်ဟးဆှဲးအီၤအံၤန့ၣ်လီၤ. တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် ဆံဆဲးဟ့ၣ်ယွၤမၤလီၤဆဲး, အခီပညီန့ၣ် တၢ်ဆံဆဲးပူတပူလၢနကဘၣ်ဟ့ၣ်က့ၤကစၢ်ယွၤ, ကစၢ်ယွၤလုၢ်အီၣ်လုၢ်အီနၤ မၤဘျုးမၤဖှိၣ်နၤ, အခီပညီန့ၣ်န့ၣ် နဘၣ်ဘျုးဘၣ်ဖှိၣ်ဒီးတၢ်ဆံဆဲးပူတပူ နကဘၣ်ဟ့ၣ်က့ၤကစၢ်, နကဘၣ်ဟ့ၣ်က့ၤကစၢ်ယွၤန့ၣ် လံာ်စီဆှံတဲဒၣ်လၢနကဘၣ်မၤအီၤ ဒီတံၢ်လီၤဆဲးလီၤ. မၤ ဟ့ၣ်ယွၤမၤလီၤဆဲး, ဖိၣ်ဃဲမုၣ်မဲ, ဒီးနဘၣ်လုၢ်အီၣ်လုၢ်အီပှၤဖိၣ်ဃဲပှၤမုၣ်ကမဲ, ကသူၣ်ခုသးခုဒီးကအီၣ်ဘျဲးအီၣ်ဘျဲးအီဝဲဒၣ်အဂီၢ်အံၤန့ၣ်လီၤ. တၢ်ချံတၢ်သၣ်အဆၢဖိ 22 ပလၢ 29 လီၤ. တၢ်ချံတၢ်သၣ်လၢနဟီၣ်ခိၣ်အလီၢ်ဒုးအိၣ်ထီၣ်တနံၤဘၣ်တနံၤန့ၣ် နဘၣ်နီၤဖးဆံဆဲးပူတပူအဆၢ လီၤတံၢ်လီၤဆဲးလီၤ. အခီပညီန့ၣ် နဖှံလီၤတၢ်ဒီးတၢ်သူၣ်ထီၣ်သးထီၣ်လီၤ. တၢ်ဒ်သိးလၢညါခီဒ်ဒီး အခီပညီဒ်သိးဒီး ဟီၣ်ခိၣ်အဝဲ နကဘၣ်လၢာ်ကျိၣ်လၢာ်စ့အဂီၢ်တအိၣ်ဘၣ်. တၢ်လၢညါခီဒ်ဒီး နဖှံလီၤ ဒီးနံၤဆၢၣ်အသိးန့ၣ်ဒီး သူၣ်ထီၣ်သးထီၣ် ဒီးမူခိၣ်ကလံၤ ဒ်ဘၣ်လီၢ်ဘၣ်စး အဝဲတၢ်ခဲလၢာ်န့ၣ် ကစၢ်ယွၤကတဲာ်ကတီၤအဃိသတးန့ၣ်ဒီး တၢ်မုာ်တၢ်ဘိ တၢ်မဲတၢ်မါ အဝဲဆဲန့ၣ်ဒီး တၢ်ချံတၢ်သၣ်လၢနဟီၣ်ခိၣ်ဒုးအိၣ်ထီၣ် တနံၤဘၣ်တနံၤန့ၣ် နဘၣ်နီၤဖးစံးစပူတပူ အဆၢလီၤတံၢ်လီၤဆဲးလီၤ. အဃိသတးန့ၣ် နတဘၣ်မၤအီၤကဖီကယူၤဘၣ်. အဃိသတးနဘၣ်မၤအီၤလီၤတံၢ်လီၤဆဲးလီၤ. ဖဲအလီၢ်လၢယွၤဃုထၢပာ်အီၤအမံၤန့ၣ် နဘၣ်အီၣ်နဘု ဒီးနစပံးထံ ဒီးနသိ ဒီးတၢ်စံးစပူတပူ ဒီးနဂီၤဖံး ဒီးနသိမဲာ်တဲးလဲးအဖိဝဲၢ်ကိလၢယွၤနကစၢ်မဲာ်ညါဖဲန့ၣ် ဒ်သိးနကမၤလိလၢနဘၣ်ပျံၤယွၤနကစၢ် ကိးမုၢ်နံၤမုၢ်နၤဒဲးလီၤ. အဃိသတးန့ၣ်ဒီး လၢနတၢ်ဟ့ၣ်အဖီခိၣ်န့ၣ် ပာ်ဖျါထီၣ် နတၢ်အဲၣ်ယွၤ နတၢ်ပျံၤယွၤကိးဆၢကတီၢ်ဒဲးန့ၣ်လီၤ. ဒီးကျဲမ့ၢ်ယံၤကဲၣ်ဆိးလၢနဂီၢ်တုၤနလဲၤစိာ်တၢ်န့ၣ်တသ့ဘၣ်. တၢ်အလီၢ်ဖဲယွၤဃုထၢပာ်အမံၤန့ၣ် မ့ၢ်ယံၤကဲၣ်ဆိးဒီးနၤ, အဝဲန့ၣ်လၢအပူၤကွံာ်န့ၣ် ပမၤလိလံ, မ့ၢ်ယံၤကဲၣ်ဆိးဒီးနၤတုၤယွၤဆိၣ်ဂ့ၤနၤဒီး နဘၣ်ဆါကွံာ်လၢစ့, ဒီးဘိၣ်ထီၣ်စ့န့ၣ်လၢနစုပူၤဒီးလဲၤတၢ်ဆူတၢ်အလီၢ်ဖဲ ယွၤကဃုထၢအီၤလီၤ. အဃိသတးနဘၣ်မၤလီၤတံၢ်လီၤဆဲးအဃိသတးန့ၣ်ဒီး တၢ်လၢနဒိးန့ၢ်ဘၣ်ယဲ နမ့ၢ်ဘၣ်လဲၤစိာ်မ့ၢ်ယံၤအဃိသတးန့ၣ်ဒီး ဆါကွံာ်အီၤဒီးနဘၣ်ဘိၣ်ထီၣ် နဘၣ်လဲၤစိာ် တၢ်လီၢ်ဖဲယွၤဃုထၢအီၤလီၤ. နဘၣ်ဟ့ၣ်လီၤနစ့န့ၣ်လၢဖဲဒၣ် တၢ်လၢနဆၢန့ၢ်ဘၣ်အီၤတမံၤမံၤအဂီၢ်, ဂီၤဖံးမ့ၢ်ဂ့ၤ, သိမဲာ်တဲးလဲးမ့ၢ်ဂ့ၤ, စပံးထံမ့ၢ်ဂ့ၤ, သံးမ့ၢ်ဂ့ၤ, ဖဲဒၣ်နသးဆၢန့ၢ်ဘၣ်တမံၤမံၤ, ဒီးနဘၣ်အီၣ်တၢ်ဖဲန့ၣ်လၢယွၤနကစၢ်အမဲာ်ညါ, ဒီးနသးကခုနဲဒၣ်ဒီးနပှၤဟံၣ်ဖိ ဒီးပှၤလ့ၤဝံဖိလၢအိၣ်လၢ နပဲတြီအပူၤလီၤ. အခီပညီ နဘၣ်လုၢ်အီၣ်လုၢ်အီစ့ၢ်ကီး ပှၤလ့ၤဝံဖိသ့ၣ်တဖၣ်န့ၣ်လီၤ. ဒီးပှၤလ့ၤဝံဖိလၢအိၣ်ဆိးလၢနပဲတြီအပူၤလီၤ. နတဘၣ်လဲၤသဒၣ်အီၤဘၣ်. အဂ့ၢ်ဒ်အံၤ, အဂီၢ်ဒီးအတၢ်ဒ့ၣ်အသါတအိၣ်ဘၣ်ဒီးနၤဘၣ်. ဒီးသၢနံၤန့ၣ်အကတၢၢ်န့ၣ် နဘၣ်ဟဲစိာ်နတၢ်အီၣ်အါထီၣ်ဆံဆၢပူတပူခဲလၢာ်တနံၤဃီန့ၣ်, ဒီးနဘၣ်ပာ်ဖှိၣ်အီၤလၢနပဲတြီအပူၤလီၤ. ဒီးပှၤလ့ၤဝံဖိ, အဂ့ၢ်ဒ်အံၤ, အဂီၢ်အတၢ်န့ၢ်သါတအိၣ်ဘၣ်ဒီးနၤဘၣ်. ဒီးပှၤတခီဘီမုၢ် ပှၤဖိၣ်ဃဲ ပှၤမုၣ်ကမဲလၢအိၣ်လၢနပဲတြီအပူၤန့ၣ် ကဟဲ ဒီးကအီၣ်တၢ်ဒီးဘျဲးအီၤ ဒ်ယွၤနကစၢ်ကဆိၣ်ဂ့ၤနၤလၢကယဲၢ် နတၢ်မၤလၢနစုလၢနမၤအီၤလီၤ. အဃိသတးန့ၣ်ဒီး နဘၣ်လုၢ်အီၣ်လုၢ်အီ ပှၤလ့ၤဝံဖိသ့ၣ်တဖၣ်လၢအသိၣ်လိနၤ ဘူၣ်ယုၢ်ဘါယုၢ် ဒီးအံးထွဲကွၢ်ထွဲနၤလၢအခီပညီန့ၣ် တၢ်ဘူၣ်တၢ်ဘါအလုၢ်အလၢ်သ့ၣ်တဖၣ်န့ၣ် နဘၣ် တၢ်လၢနဒိးန့ၢ်ဘၣ်အီၤသ့ၣ်တဖၣ်န့ၣ် အဝဲသၢနံၣ် တနံၤဘၣ်တနံၤမ့ၢ်ဂ့ၤ သၢနံၣ်တဘျီမ့ၢ်ဂ့ၤ အဝဲနဘၣ်လဲၤစိာ်အီၤဆူ တၢ်ပာ်ဖှိၣ်အလီၢ်အံၤန့ၣ်လီၤ. ဒီးနဘၣ်လုၢ်အီၣ်လုၢ်အီ ပှၤဖိၣ်ဃဲ ပှၤမုၣ်ကမဲ ပှၤတခီဘီဖိမုၣ်ဖိ ကအီၣ်တၢ်ဒီးကဘျဲးအီၤဒီး နကစၢ်ကဆိၣ်ဂ့ၤနၤအဂီၢ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိသၢမံၤတမံၤလီၤ. အဃိသတးဒီး လံာ်စီဆှံတဆၢဒိၣ်အံၤန့ၣ်န့ၣ် မ့ၢ်ဝဲဒၣ်လၢပတၢ်အီၣ်တၢ်အီ ပတၢ်အိၣ်မူ ပတၢ်ဟ့ၣ်ထီၣ် ပတၢ်ကဲဘျုးသ့ၣ်တဖၣ် ဒ်ပှၤစီဆှံတကလုာ်အသိးန့ၣ် ကကဲဘျုးကဲဖှိၣ် လၢပှၤထံဖိကီၢ်ဖိ ဒီးပှၤအိၣ်လၢပခိၣ်ပဃၢၤ ဒီးကမ့ၢ်တၢ်မၤလၤကပီၤကစၢ်ယွၤ ဒီးကဒုးသူၣ်ခုသးခုက့ၤ ပဒူၣ်ဖိထၢဖိ ပဟံၣ်ဖိဃီဖိ ဒီးပှၤကလုာ်သ့ၣ်တဖၣ်အဂီၢ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. တဘျီတခီၣ်တၢ်အီၣ်တၢ်အီအဂ့ၢ်န့ၣ် ပတဆိကမိၣ်ဘၣ်. ဒီးတၢ်လၢပပှ့ၤအီၤဒီးပအီၣ်ဘဲဒီးပအီၣ်လီၤ. တဘျီတခီၣ်ဒီးဟဲစိာ်န့ၢ်ပှၤတၢ်ဆူးတၢ်ဆါလၢတၢ်န့ၣ်အဃိသတး ဒ်ပမ့ၢ်ကစၢ်ယွၤအပှၤဃုထၢဖိ လၢပကအိၣ်မူလၢကစၢ်ယွၤအလၤကပီၤအဂီၢ်အသိးန့ၣ် ကစၢ်ယွၤဆိၣ်ဂ့ၤက့ၤပှၤ ဒ်သိးဒီးပကသ့နီၤဖးတၢ်လၢအကဲဘျုး တၢ်လၢအတကဲဘျုး တၢ်လၢအကဆှီ တၢ်လၢအတကဆှီ ဒီးပကအိၣ်မူမၤလၤမၤကပီၤဘၣ်ကစၢ်ယွၤလၢပနီၢ်ခိနီၢ်ကစၢ်ခဲလၢာ်ကသ့ဒၣ်ဝဲ, ဒီးတၢ်လၢပဒိးန့ၢ်အီၤသ့ၣ်တဖၣ်အဖီခိၣ်န့ၣ်ဒီး ဆံဆဲၣ်ပူတပူ ဒ်ပဘၣ်ဘျုးဘၣ်ဖှိၣ်အသိးန့ၣ်ဒီး ဆံဆဲၣ်ပူ 20 ပူမ့ၢ်ဂ့ၤ, သၢပူမ့ၢ်ဂ့ၤ, ယဲၢ်ပူမ့ၢ်ဂ့ၤ, ပကဟ့ၣ်ထီၣ်က့ၤတၢ်ခဲလၢာ်ဆူကစၢ်ယွၤအအိၣ်ကသ့ဒၣ်ဝဲ, မၤစၢၤက့ၤပှၤ, ဆိၣ်ဂ့ၤက့ၤပထံပကီၢ်, ဆိၣ်ဂ့ၤက့ၤပှၤကလုာ်, ဆိၣ်ဂ့ၤက့ၤကလုာ်အဂုၤအဂၤသ့ၣ်တဖၣ်, ဒီးဆိၣ်ဂ့ၤက့ၤထံဖိကီၢ်ဖိခဲလၢာ်လၢအအိၣ်လၢတၢ်ကီတၢ်ခဲတၢ်တံာ်မုၢ်တံာ်တာ်အပူၤန့ၣ်, ကထူၣ်ဖျဲးထီၣ်ကွံာ်လၢတၢ်အၢတၢ်သီ ဒီးကသူၣ်ခုသးခုဘၣ်လၢနတၢ်တီတၢ်လိၤ နစိနကမီၤ, နတၢ်ဆိၣ်ဂ့ၤဆိၣ်ဝါအပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်အမံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်ယသးယသု